လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တနံၤညါဒ်ဟဲကဘဲတစဲးဖိနီၤ, ဒီးယမိၣ်တၢ်လဲၤတၢ်က့ၤအိၣ်မး ဘၣ်ဆၣ်သနာ်က့ တၢ်စူၤဒီး တၢ်ကီတၢ်ခဲကဲထီၣ်သးလၢကျဲ, ကျဲဘျ့အဃိသတးန့ၣ် တတုၤဝဲဒၣ်လၢတၢ်ပညိၣ်တီၢ်ပာ်ဘၣ်နီၤ. အဃိန့ၣ် တဂီၤညါခီဒီး ယအိၣ်ဒီးတၢ်ကစီၣ်တခါနီၤ, ဘၣ်တၢ်ကွဲးလီၤလၢ Thairath Online လၢမဟါလံ ပူၤကွံာ်လၢမုၢ်နၤခီ, မုၢ်နၤဖးယီၤလံနီၤ. ဘၣ်ဃးဝဲဒၣ်လၢ ဘျီၣ်ကရူၢ်ဖိတဂၤ ပကိးမးလၢ စီၤစီၤ member ထံကီၢ်အဘျီၣ်ဒိၣ်အ member တဂၤ, အဝဲဒၣ်မ့ၢ်ပှၤလၢအပိာ်ထွဲတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးအဝဲမ့ၢ်ဝဲဒၣ်ထံဖိကီၢ်ဖိအခၢၣ်သးလၢအဝဲကိးသတြီထီၣ်လၢတၢ်ထံၣ်သိးတုၤသိးမးမး, ဒီးတဖှဲးဃီဝဲဒၣ်ဒီးဖံထါသ့ၣ်တဖၣ်န့ၣ်လီၤ. ဒီးထဲန့ၣ် အတပူၤဃီလီၤ. ဘၣ်ဆၣ်သနာ်က့ တၢ်တခါအံၤ တမ့ၢ်ကိးသတြီထီၣ်ဝဲဒၣ်လၢအကစၢ်ဂီၢ်ဘၣ်နၤဧၢ. တၢ်ကစီၣ်ခိၣ်တီစံးဝဲဒၣ်လၢ ကၠီၣ်တဲၣ်ကျီတဝဲ ผิดหวังแทน ตร. นโยบายผมเกลียงสามด้าน ถามตรงๆ องค์กรได้อะไร အဝဲဒၣ်ပာ်လီၤဝဲဒၣ်ဒ်န့ၣ် တၢ်လၢ ผิดหวัง တခါန့ၣ် ပမ့ၢ်သိလၢကညီကျိာ်န့ၣ် ပကတဲမး သးဟးဂီၤ, သးဘၣ်ဒိ သးဘၣ်ဖှီၣ်သ့သ့လီၤနီၤ. အမ့ၢ်တဒ်သိးပတၢ်မုၢ်လၢ်တီၢ်ပာ်ဘၣ်မးနီၤ. သးဟးဂီၤခဲးန့ၢ်ဝဲဒၣ်ပၢၤကီၢ် ယိၤအပၢၤကီၢ်သ့ၣ်တဖၣ် တဲဝဲဒၣ်ဒီး တၢ်ဟ့ၣ်လီၤတၢ်ကလုၢ်လၢခိၣ်သၣ်ဃံန့ၣ် ကဘၣ်လ့ၤတက့ၤဝဲသၢကပၤလၢာ် သးသံကွၢ်လိၤလိၤလီၤ. ပၢၤကီၢ်န့ၢ်တၢ်ဒိးန့ၢ်တၢ်မတၤဒ်လဲၣ်, တၢ်ကရၢကရိလၢဘၣ်ဃးလၢပၢၤကီၢ်န့ၣ် အဃိန့ၣ် အဲၣ်ဒိးဟဲပာ်ဖျါထီၣ်ဝဲဒီး အဲၣ်ဒိးကိးသတြီထီၣ်ဝဲဒၣ်လၢ ပှၤပၢၤကီၢ်ဖိသ့ၣ်တဖၣ်လၢအမၤတၢ်, ဒီးတၢ်ဖံးတၢ်မၤဝဲအံၤန့ၣ် မ့ၢ်ပၢၤကီၢ်ခိၣ်အတၢ်မၤလၢအတၢ်တကဲဘျုးဘၣ် အဲၣ်ဒိးစံးဝဲဒၣ်ဒ်န့ၣ်နီၤ. ခီဖျိခိၣ်သၣ်ဃံလ့ၤဒီးယတၢ်အံၤနီၤ, လ့ၤဝဲကပၤယဲအံၤန့ၣ် ကဘၣ်ဖုၣ်ဖုၣ်တကပၤခံကပၤဒီးလီၢ်ခံသၢကပၤ, အဖီခိၣ်န့ၣ် ကဘၣ်တုၤသိးယတၢ်အံၤလီၤထီနီၣ် ယခိၣ်သၣ်ဃံတန့ၢ်ဘၣ်. အဖဲအံၤန့ၣ် ကဘၣ်အိၣ်ဝဲ 1 centimeter တၢ်ဖီခိၣ်, ခီဖျိလ့ၤတက့ၤကိးဂၤဒဲးပြး. ဘၣ်မနုၤလဲၣ် တၢ်ဘျၢတခါအံၤန့ၣ် ဘၣ်တၢ်ပာ်ပတုာ်ကွံာ်အီၤတဘျီလံဒီး တၢ်စိာ်ထီၣ်ဟံးထီၣ်က့ၤဝဲတၢ်ဘျၢတခါညါအံၤ တဘျီညါကဒီးလၢ ပၢၤကီၢ်ခိၣ်ခါအံၤတဂၤ ပကိးမးလၢဘံၣ်တၢ်နီၤ, ပကလဲၤကွၢ်ဒီးဝဲတၢ်ကစီၣ်န့ၣ် အကွဲးဝဲဒီးကတိၤဝဲအဂ့ၢ်အကျိၤဒ်လဲၣ်နီၤ. รังสิมันต์ โรม စံးဝဲဒၣ်နီၤ, ဘၣ်မတၤဒ်လဲၣ် ကဲထီၣ်တၢ်ကီတၢ်ခဲ ဒီးတကဲဘျုးဝဲဒၣ်လၢ ပၢၤကီၢ်လၢအအိၣ်လၢတၢ်ဖီလာ်ဘၣ် တမ့ၢ်လၢအခိၣ်ဘၣ်နီၤ, အပျဲၢ်သ့ၣ်တဖၣ်န့ၣ်နီၤ, ชั้นผู้น้อย ဒ်သိးပှၤပၢၤကီၢ်ယိယိဖိအခိၣ်တဒိၣ်တဆံးဧါ, ပှၤန့ၢ်ဘျုးန့ၢ်ဖှိၣ်န့ၣ် တၢ်ဂ့ၢ်ခါအံၤ မ့ၢ်မတၤဒ်လဲၣ်နီၤ, တၢ်မၤတမံၤလၢ်လၢ်န့ၣ် အကဘၣ်ပာ်ဝဲဒၣ်ဒီးပကိးလၢစ့တယာ်ခဲလၢာ်လီၤ, တၢ်ရဲၣ်တၢ်ကျဲၤတခါဂ့ၤတခါဂ့ၤ, ကြၢးဘၣ်လၢနီၤ တဲဝဲဒၣ် ဘၣ်ဃးတၢ်တခါအံၤ ကြၢးဘၣ်လၢအဝဲကစးထီၣ်မၤဝဲဘၣ်ဃးလၢပၢၤကီၢ်အတၢ်န့ၢ်ဘျုးသ့ၣ်တဖၣ် အတၢ်လီၤဘှံးလီၤတီၤအဘူးအလဲနီၤ, အဃိသတးန့ၣ် တကးဒံးဘၣ်လၢဃုာ်ဒီး ပကတဲတဘျုးကပၤညါနီၤ, ခဲကီးတၢ်ကစီၣ်မ့ၢ်ကွဲးဖျါဝဲဒ်လဲၣ် ဒီပုၢ်ဝဲၢ်ကသ့ၣ်ညါ, ကတဲပျးကွၢ်ထံၣ်, ဘၣ်မတၤလဲၣ် အတၢ်တဘၣ်ဃးအီၤဘၣ်, ဘၣ်ဆၣ်သနာ်က့ ထံၣ်ဝဲဒၣ်လၢ တၢ်လၢပၢၤကီၢ်လၢကီၢ်ကၠီၣ်တဲၣ်ပူၤကြၢးမၤဝဲဒၣ်သ့ၣ်တဖၣ်န့ၣ် တစးထီၣ်မၤဝဲဘၣ်. တၢ်အရ့ဒိၣ်ဒီဒူၣ်လၢကဲဘျုးလၢ အဝဲသ့ၣ်တဖၣ်ကဒဲကဒဲဂီၢ်ဒီး အတၢ်ကရၢကရိဂီၢ်ဒီး တကးဒံးဘၣ်လၢထံဖိကီၢ်ဖိသ့ၣ်တဖၣ်အဂီၢ်, ဘၣ်မတၤဒ်လဲၣ် ခိၣ်နၢ်လၢ အဒိၣ်ကတၢၢ်တဂၤအံၤ ဘၣ်ထုးထီၣ်သူက့ၤဝဲတၢ်ဘျၢလီၢ်လံၤလၢအဘၣ်တၢ်ပာ်ပတုာ်အီၤလံန့ၣ်လဲၣ်နီၤ. သံကွၢ်ဝဲတၢ်န့ၢ်ဘျုးန့ၣ် မ့ၢ်တၢ်မနုၤလဲၣ်နီၤ. အဝဲဒၣ်အံၤပှၤလိၤလိၤယလီၤ ပှၤဘူၣ်လီၤ တဘၣ်ဘၣ်ဝဲပၢၤလီၤနီၤ. ကဲ တၢ်ကစီၣ်ကွဲးဝဲနီၤ ဖဲအ November 16 သီနီၤ, ဖဲမဟါတနံၤနီၤ, အဝဲဒၣ် စီၤစီၤရိမန့ၣ် အဝဲအိၣ်ဝဲဒၣ်လၢ พรรคประชาชน အဝဲ post လီၤဝဲဒၣ်လၢ Facebook န့ၣ် ဖးထီလီၤနီၤ. ဒီးပှၤမၤတၢ်ကစီၣ်န့ၣ် သံကွၢ်ဒီးအဝဲစံးဆၢဝဲက့ၢ်လီၤ. တဲဝဲဒၣ်လၢ พลตำรวจเอก กิตติรัตน์ พันเพชร လၢအမ့ၢ်ဝဲဒၣ်ပၢၤကီၢ်ခိၣ် လၢဆၢကတီၢ်ခါအံၤန့ၣ် ဖီဘီတရီနီၤ, အဝဲအိၣ်ဒီးအတၢ်ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုးနီၤ ဖဲမဟါတနံၤန့ၣ်, ဒီးတဲဝဲဒၣ် ဘၣ်ဃးလၢပၢၤကီၢ်န့ၣ် ကဘၣ်မၤဂ့ၤထီၣ်က့ၤ ဘၣ်ဃးလၢတၢ်ကူတၢ်သိးကဘၣ်လီၤတံၢ်လီၤဆဲး အဝဲဒၣ်န့ၣ်သးထံၣ်ဃုာ်နီၤ, ဒီးတမံၤကဒီးန့ၣ် ဘၣ်ဃးဝဲဒၣ်လၢ ခိၣ်သၣ်ခံဆူၣ်နီၤ ပကတဲမး ကဘၣ်ဘျ့တလံာ်လ့ၤတက့ၤဝဲဒၣ် ခဲလၢာ်ခဲဆ့လီၤ သၢကပၤလၢ နၢ်ပၤထံးတခီပၤဒီးလီၢ်ခံ ဒီးထီကတၢၢ်လၢနခိၣ်သၣ်ခံလိၤန့ၣ် အတဘၣ်အါနီတမံၤ 3 centimeter ဘၣ်နီၤ, ခီဖျိ 3 centimeter ဒုးကအိၣ်ဒၣ်တၢ်တစဲးဖိလီၤ ကတုၤတုၤအံၤဧါနီၤ. န့ၣ် တၢ်တစ့တစ့န့ၣ် ဆံးကီးလီၤ ခီဖျိစုတကပီၤဖိ ကဘၣ်မ့ၢ်ယၤန့ၣ် ဖဲအံၤန့ၣ် ကဘၣ်လ့ၤထီဘိ ဒီးတၢ်ကူတၢ်သိးဒီး uniform သ့ၣ်တဖၣ်နီၤ, ဒ်သိးလၢကဘၣ်ဝဲဒၣ်ပၢၤကီၢ်အတၢ်ဘျၢနီၤ, လၢဒ်သိးလၢအပူၤကွံာ်နီၤ တဲဝဲဒၣ်ဒ်အံၤ การปฏิบัติของข้าราชการตำรวจเมื่อแต่งกายเครื่องแบบနီၤ, အဝဲဒၣ်ဖဲ 2561 န့ၣ် ကဘၣ်မၤထွဲက့ၤဒီးကဘၣ် အဝဲပတဲယၤလဲၣ် တဲာ်တဲာ်ဖျုဖျုလီၤ. အဝဲဒၣ်န့ၣ် တၢ်ဟ့ၣ်လီၤတၢ်ကလုၢ်ဝဲန့ၣ် ယတတဲအါဘၣ် ဘၣ်ဆၣ်သနာ်က့ ယကပာ်ဖျါထီၣ်က့ၤလၢ အဝဲဒၣ် ဘျီၣ်ဝါအ member အကရူၢ်ဖိတဂၤလၢဟးထီၣ်ဟ့ၣ်ထီၣ်ဝဲဒၣ်တၢ်ထံၣ်, ဒီးမ့ၢ်ပှၤတဂၤလၢအဝဲ ဆီၣ်သနံးဝဲတၢ်လၢအတဘၣ်ဘၣ်သ့ၣ်တဖၣ်န့ၣ် တမ့ၢ်ထဲလၢပၢၤကီၢ်အဂီၢ်ဘၣ်, လၢထံကီၢ်အတၢ်ကဲဘျုးကဲဖှိၣ်အဂီၢ်သနာ်က့နီၤ, အဝဲဒၣ်ကျဲးစၢးမၤဝဲဒၣ်ထီဘိတဘိယူၢ်ဃီ, ဒီးအပှၤသ့ၣ်တဖၣ် အဝဲမ့ၢ်ဝဲဒၣ်စ့ၢ်ကီး ပှၤပၢၤလီၢ်ဆ့ၣ်နီၤဒိၣ်တဂၤလၢ တၢ်ကွၢ်ထွဲ တၢ်ထ့သိးတုၤသိးနီၤ လၢဘျီၣ်ဝါအပူၤ အဝဲဒၣ်န့ၣ်တကပၤကပၤနီၤ ဘၣ်တၢ်ဃုထၢအီၤန့ၣ်လီၤ. တဲဝဲဒၣ်ကအံၤနီၤ တၢ်လၢကဘၣ်မၤန့ၣ် တမၤဝဲဘၣ်, ဒီးသးဟးဂီၤအိၣ်စၢၤန့ၢ်စ့ၢ်ကီးပၢၤကီၢ်လၢ အနီၢ်ဆံးသ့ၣ်တဖၣ် ခီဖျိကဲအပျဲၢ်သ့ၣ်တဖၣ်မး, တၢ်လၢပၢၤကီၢ်အခိၣ်ဖးဒိၣ် ကဘၣ်မၤဝဲန့ၣ် ကဘၣ်နီလဲၤခါဆူညါနီၤ, ဒီးလၢ ပၢၤကီၢ်လၢအဟ့ၣ်လီၤသးအသးသမူအတၢ်န့ၢ်ဘျုးန့ၢ်ဖှိၣ်အဖီခိၣ်သ့ၣ်တဖၣ်န့ၣ် ကဘၣ်ဒုးအါထီၣ်ဝဲဒၣ်တၢ်ကွၢ်ထွဲဝဲ, တၢ်ဘၣ်မနုၤလဲၣ် အိၣ်ဒီးဟံၣ်ဖိဃီဖိ, ဒီးတကးဒံးဘၣ် တၢ်သူတၢ်စွဲမ့ၢ်ကျိမ့ၢ်ဂ့ၤ မ့ၢ်တၢ်ဒီသဒၢတၢ်စုတၢ်ကဝဲၤမ့ၢ်သိလ့ၣ် တၢ်တမံၤလၢ်လၢ်လၢအချုးဆၢချုးကတီၢ်, ဒ်သိးလၢကဒီသဒၢဝဲအဝဲသ့ၣ်တဖၣ်အသးသမူဖဲလၢ ဘၣ်လဲၤသဂၢၢ်ဒီးတၢ်လီၤပျံၤလီၤဖုးအဆၢကတီၢ်, ဘၣ်ဆၣ်သနာ်က့ တၢ်တခါအံၤတဘၣ်တၢ်စိာ်ထီၣ်ဘၣ်. တၢ်ဂ့ၢ်တၢ်ကျိၤဒီးတၢ်မၢဆူၣ်လၢဘၣ်တၢ်စိာ်ထီၣ်ခါအံၤ တၢ်ကဲဘျုးလၢပၢၤကီၢ်သ့ၣ်တဖၣ်အဂီၢ်န့ၣ် ဃုတဘၣ်ဘၣ်နီၤ တဲဝဲဒၣ်ဒ်န့ၣ်နီၤ. ဒီးကတိၤအါထီၣ်ကဒီးဝဲဒၣ်နီၤ ပၢၤကီၢ်လၢအနုာ်လီၤမၤတၢ်လၢဟီၣ်ကဝီၤဒီးမၤမူဒါလီၤတံၢ်လီၤဆဲးသ့ၣ်တဖၣ်န့ၣ် အန့ၢ်တၢ်မနုၤလဲၣ်လၢတၢ်မၤတခါအံၤနီၤ လၢ ပကတဲမးလၢ policy နီၤ, တၢ်တခါအံၤ นโยบาย န့ၣ်မးနီၤ. ဒီးတကးဒံးဘၣ် တဲဝဲဒၣ် flag နီၤ ပၢၤကီၢ်အဒၢးသ့ၣ်တဖၣ်နီၤ တၢ်နကအိၣ်လၢ မုၢ်နံၤမုၢ်ထီၣ်ကီၢ်ရ့ၣ်ဖဲလဲၣ်တဘ့ၣ်လဲၣ် ပှၤမ့ၢ်မၢနလဲၤနုာ်လီၤအိၣ်ဖဲတၢ်လီၢ်ဖဲန့ၣ် နကဘၣ်လဲၤ, ဒီးနကဲပဒိၣ်အပှၤ အခီပညီဒၢး လၢပၢၤကီၢ်ကအိၣ်ဝဲ မ့ၢ်အိၣ်ဒီးအဖိဒီးအမါန့ၣ် ကအိၣ်ဝဲ လၢပဒိၣ်သူၣ်ထီၣ်န့ၢ်အီၤန့ၣ် တကူတလၢဘၣ်လီၤတိၢ်လီၤကၢ်ဝဲဖဲန့ၣ်နီၤ တဲဝဲဒၣ်, ဒီးလီၤဆီဒီးသိပှ့ၤလၢ ပှၤမၤတၢ်ဖိသ့ၣ်တဖၣ်နီၤ လၢ ယဲၢ်သါအဖီလာ်သ့ၣ်တဖၣ်န့ၣ် အပျဲၢ်သ့ၣ်တဖၣ်န့ၣ် အသိပှ့ၤချါပှ့ၤသ့ၣ်တဖၣ်န့ၣ် တကူတလၢဘၣ် တၢ်သူတၢ်စွဲသ့ၣ်တဖၣ်န့ၣ် လူၤထီၣ်တၢ်ဆၢကတီၢ်တချုးဒံးဘၣ် ဒီး เบี้ยเลี้ยง နီၤ เบี้ยเลี้ยง စံးတၢ်န့ၣ် တၢ်လၢနမၤတၢ်တလၢတၢ်ဆၢတၢ်ကတီၢ်သ့ၣ်တဖၣ်နီၤ နဟ့ၣ်လီၤနသး အဒိတမ့ၢ်မုၢ်နံၤမၤတၢ်ဘၣ်ဒီး တၢ်ဆၢကတီၢ်ဘၣ်လၢနကအိၣ်ဘှံးလံ ဘၣ်ဆၣ်သနာ်က့ တၢ်မၤတဆဲးတဲာ်ဒံးဘၣ်. တၢ်တခါန့ၣ် အဘူးအလဲ လၢအတလၢတၢ်ဆၢကတီၢ်ခါန့ၣ်နီၤ ဒီး တၢ်ဒီသဒၢ တၢ်ဘၣ်လဲၤလၢတၢ်လီၤပျံၤလီၤဖုးအကျါသ့ၣ်တဖၣ်န့ၣ် ကြၢးဝဲအိၣ်ဝဲနီၤ. ခဲခါအံၤန့ၣ် အိၣ်ဝဲဒၣ်လၢပတဲလၢ ဖးကျဲတခီပၤန့ၣ်လီၤ လၢ အဝဲကီၢ်ကၠီၣ်တဲၣ်ဒီကဘ့ၣ်န့ၣ် အဝဲအိၣ်ဝဲ ဖဲတၢ်လီၢ်ဝဲဒၣ် ဖးကျဲတကပၤန့ၣ်လီၤ. ကီၢ်ရ့ၣ်သၢဘ့ၣ်နီၣ်ဆိလီၤ လၢပှၤဟ့ၣ်အဝဲသ့ၣ် လၢပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤနီၤ မ့မ့ၢ်လၢတၢ်လီၢ်ကၢ်ဃၢၤန့ၣ်နီၤ ပတဲမးလၢတကူတလၢဘၣ် လၢဃုာ်ဒီးတၢ်အိၣ်တၢ်ဆိးအလီၢ်နီၤ. ဒီးတဲဝဲဒၣ် တၢ်လၢတကြၢး မၤဟူမံၤဖျါသၣ်ဘၣ်သ့ၣ်တဖၣ် ထုးဖျါထီၣ်ဒီးဖီၣ်ဃံးဝဲဒၣ် ပှၤလၢအဖီလာ်ဘၣ်သ့ၣ်တဖၣ်န့ၣ် အဝဲဟဲကၠီၤထီၣ်ဝဲဒၣ်ဃဲး တဲဝဲဒၣ် ဒီးကဘၣ်မၤဝဲဒၣ်လၢအဆိလၢအချ့ ဒီးတၢ်မၢလီၤတခါအံၤန့ၣ် တဲလီၤမၤဝဲတံၢ်တံၢ် တဲတဲဖျုဖျု, အဝဲန့ၣ်မ့ၢ်တၢ်လီၤနံၤဘၣ်ဖးလဲဒိၣ်မးန့ၣ်လီၤ. ရၣ်စံမၣ်ရိၣ် အဝဲဒၣ်စံးဖျါထီၣ်ဝဲဒၣ်နီၤ. ဒီးတကးဒံးဘၣ်နီၤ တဲဝဲဒၣ် ဘၣ်ဃးလၢတၢ်တရံးလ့ၣ်မိၢ်ကျိၤခိၣ်သၢကပၤလၢာ် ဒီးသူအီၣ်ဝဲဒၣ် တၢ်ကလုၢ်တဲတဲဖျုဖျုန့ၣ် တဲဝဲဒၣ် အိၣ်စ့ၢ်ကီးဒီး တၢ်ဟ့ၣ်တၢ်ကမၣ်စ့ၢ်ကီးဒီး တၢ်ဟ့ၣ်တၢ်ကမၣ်အဒိန့ၣ်နူၢ် တၢ်ဘူးတၢ်လဲတမံၤမံၤဧါ ဟ့ၣ်တၢ်ကမၣ်တမံၤမံၤဧါနီၤ တဲဝဲဒၣ် သးဝဲဒၣ်န့ၣ်နီၤ သးနၢ်ပၢၢ်အီၤတကံဒံလီၤ. တၢ်ခဲလၢာ်ခဲဆ့အကျါနီၤ ပှၤတနီၤနီၤ ကလဲၤလၢတၢ်လီၤပျံၤလီၤဖုးအကျါနီၤ အဝဲတကဲထီၣ်တၢ်ဒီသဒၢလၢအဝဲသ့ၣ်ဖးဂီၢ်ဘၣ်. ပှၤကကွၢ်အဝဲသ့ၣ်န့ၣ် ပှၤကသ့ၣ်ညါဝဲဒၣ်လၢ ပှၤအံၤဘၣ်ဒီးပၢၤကီၢ်လီၤ. ဘၣ်မတၤလဲၣ် တၢ်ဘျၢဒုးဖီၣ်ဃံးအီၤန့ၣ် နကွၢ်လၢအတံၤခိၣ်မးဒ်န့ၣ်မး တနီၤနီၤကလဲၤကဲထီၣ်လၢယ့ဒီး ပှၤကသ့ၣ်ညါအီၤ ဒီးကဟးလၢစ့ပူၤဧါ ပှၤမ့ၢ်ထံၣ်အီၤ ပှၤအၢပှၤသီလၢကွၢ်ပၢၤကီၢ်မ့ၢ်တမုာ်ဘၣ် မ့ၢ်ထံၣ်အီၤသ့ၣ်တဖၣ် ဒီးကသ့ၣ်ညါဝဲ ဒီးတၢ်ဟုၣ်တၢ်ဘျၣ်တၢ်တမျၢ်လၢ အကတမျၢ်ပှၤတၢ်န့ၣ် မ့ၢ်ထံၣ်ဝဲပှၤတဂၤ အခိၣ်သၣ်ဃံဆူၣ်ပိဝဲန့ၣ် ပၢၤကီၢ်လီၤ. ပမၤတၢ်တဘူၣ်နီတမံၤဘၣ် ပဟဲတၢ်တဘျီညါ ဟ့ၣ်တၢ်အဒိဒ်န့ၣ်နီၤ. အခီပညီန့ၣ် တကဲထီၣ်တၢ်ဒီသဒၢလၢ ထံကီၢ်အဂီၢ်စ့ၢ်ကီးဘၣ် လၢပၢၤကီၢ်အဂီၢ်စ့ၢ်ကီးဘၣ်နီၤ. ဒီးသးဆၢမုၢ်လၢ်မးလၢ ပၢၤကီၢ်အခိၣ်သ့ၣ်တဖၣ်န့ၣ် ကကွၢ်တၢ်လၢအရ့ဒိၣ်သ့ၣ်တဖၣ်နီၤ, ဒီးကထုးကကၠီထီၣ်ဝဲဒၣ်တၢ်မၤလၢအကါဒိၣ်သ့ၣ်တဖၣ် လၢအကဲဘျုးဒၣ်ဝဲဒၣ်လၢ ပှၤလၢနဖီလာ်အဂီၢ် ဒီးအဟံၣ်ဖိဃီဖိဒီးတကးဒံးဘၣ်လၢ ထံဖိကီၢ်ဖိအဂီၢ်စ့ၢ်ကီးန့ၣ်လီၤ. ဘၣ်ဃးလၢနတၢ်ဖီၣ်ဃံးပၢၤကီၢ်လၢကလူၤခိၣ်ဘျ့တလံၤဖုၣ်ကွံာ်လံၤကိးဂၤဒဲး ပြးတခါန့ၣ် ပတုာ်ကွံာ်တခီ တဲဝဲ အတၢ်ကဲဘျုးတအိၣ်နီတမံၤဘၣ်နီၤ စံးဝဲဒၣ်ဒ်န့ၣ်. တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်နီၤ လၢအပူၤကွံာ်ဖဲ မဟိတနံၣ်နီၤ ပကတဲမး October ဖဲမဟိတနံၣ်န့ၣ် ပှၤပၢၤကီၢ်ခိၣ်လီၢ်လံၤတဂၤလၢပကိးလၢ ဘံၣ်တီၤ လၢအနံၣ်ပှဲၤထီၣ် 60 ဒီးဘၣ်အိၣ်ဘှံးဝဲန့ၣ် အဝဲန့ၣ် ပာ်ပတုာ်ကွံာ်ဝဲတၢ်ဘျၢဘၣ်ဃးလၢတၢ်တံၤခိၣ်တခါအံၤ, ဒီးခဲခဲအံၤန့ၣ် ဘၣ် ပတဲမးဘၣ်တၢ်ဟဲက့ၤသိအီၣ်ကးဝဲ, မ့ၢ်တၢ်တကဲတမှဲၤလၢအတကဲဘျုးကဲဖှိၣ်ဘၣ်. ပကတဲမးလၢကမ့ၢ်တၢ်ဃူတၢ်ဖိးဧါ, အဝဲဒၣ်ဒီးလၢတၢ်ကွၢ်ဖျါဃံဖျါလၤ အမဲာ်သၣ်ဒီးကမ့ၢ်သ့ၣ်သ့ၣ်နီၤ, ဘၣ်ဆၣ်သနာ်က့ တၢ်ဂ့ၢ်လၢအရ့ဒိၣ်နီတမံၤန့ၣ် အိၣ်ဒီဒူၣ်ဒံးန့ၣ်လီၤ. အဲၣ်ဒိးစံးဝဲဒၣ်ဒ်အံၤ, ဒီး ရၣ်စံမၣ်ရိၣ် စီၤစီၤရိၣ်န့ၣ် ကတိၤကဒီးဝဲဒၣ် ဒ်အံၤနီၤ report ကတိၤကဒီးဝဲဒၣ် တဲဝဲဒၣ်ဖဲသးသ့ၣ်ညါတၢ်ကလုၢ် လၢအဘၣ်တၢ်ဟ့ၣ်လီၤအီၤသ့ၣ်တဖၣ်န့ၣ်နီၤ ဘၣ်ဃးလၢတၢ်တံၤခိၣ်သ့ၣ်တဖၣ်န့ၣ် သးသးတမုာ်စ့ၢ်ကီးဘၣ်ဒီး သးသးန့ၣ်လီၤဘှံးဝဲဒၣ်လၢ ယိၤအပၢၤကီၢ်သ့ၣ်တဖၣ်အဃိမး လီၤဆီဒၣ်တၢ်ပှၤခိၣ်ပှၤနၢ်လၢအဝဲကဲခိၣ်ကဲနၢ်သ့ၣ်တဖၣ်အံၤနီၤ, တၢ်လၢပၢၤကီၢ်မၤဝဲဒၣ်နီၤ လၢကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် တဲဝဲဒၣ်အိၣ်ဒီးတၢ်မုၢ်လၢ်တီၢ်ပာ်လၢကလဲၤဆူညါ ဒီးပၢၤကီၢ်ခိၣ်ဖဲလဲၣ်တဂၤလဲၣ်န့ၣ် ကဘၣ်ကွၢ်ထံဆိကမိၣ်န့ၢ်ဝဲ အတၢ်လၢာ်ဆၢလၢကတီၢ်တၢ်လီၤဘှံးလီၤတီၤ ဘၣ်မတၤဒ်လဲၣ် ပၢၤကီၢ်အလါလဲန့ၣ် တမ့ၢ်လါလဲလၢအဒိၣ်ဘၣ်နီၤ, ဒီးကဘၣ် တၢ်တခါန့ၣ်အိၣ်ဝဲဒၣ်လၢခိၣ်နၢ်ဖးဒိၣ်အစုပူၤလၢကကွၢ်မၤဂ့ၤထီၣ်က့ၤနီၤ, ဒ်သိးလၢပၢၤကီၢ်သ့ၣ်တဖၣ်န့ၣ် အတၢ်န့ၢ်ဘူးန့ၢ်လဲမ့ၢ်ကြၢးဒီး အတၢ်လီၤဘှံးလီၤတီၤန့ၣ်နီၤ ကမၤလီၤမၢ်ကွံာ်စ့ၢ်ကီးဝဲဒၣ် အတၢ်မၤနၢၤအီၣ်ဃီတၢ် အီၣ်ကဘျံးအီၣ်ကဘျၣ်ဝဲကျိၣ်စ့ လၢတၢ်နၢၣ်တၢ်စ့သ့ၣ်တဖၣ် အဝဲဒၣ်န့ၣ် ကဲထီၣ်သးသ့ဘၣ်မနုၤလဲၣ် မုၢ်မဆါတနံၤညါအံၤ ပကျဲးစၢးမၤအီၤလံ ဒီးမ့မ့ၢ် တၢ်ကျဲးစၢးကွၢ်ထွဲက့ၤပၢၤကီၢ်လၢကီၢ်ကၠီၣ်တဲၣ်ပူၤ လီၤတံၢ်လီၤဆဲး ဒီးအတၢ်ဖံးတၢ်မၤအဂ့ၢ်အကျိၤ အသနၢၣ်အသကွီၢ်သ့ၣ်တဖၣ် ဒီးတၢ်ဘျုးတၢ်ဖှိၣ်လၢကဟ့ၣ်ဆၢက့ၤအဝဲသ့ၣ် မ့ၢ်တကြၢးမ့ၢ်တခဲးဘၣ်န့ၣ်နီၤ မ့ၢ်တၢ်လီၤသးအုးစ့ၢ်ကီး လၢပှၤကိးဂၤဒဲးအဂီၢ်နီၤ တဲဝဲဒၣ်ဒ်န့ၣ်နီၤ. ဒီး ခီဖျိတထံၣ်ဃုဝဲဘၣ်မး ရၣ်စံမၣ်ရိၣ်န့ၣ် ဟဲထီၣ်တဲဝဲဒၣ်ဒ်န့ၣ်နီၤ ကနၣ်ကွၢ်ခဲမုၢ်ဆ့ၣ်တနံၤဧါနီၤ တသီခံသီဒီးတၢ်ဂ့ၢ်တခါအံၤန့ၣ် တၢ်လၢအဝဲအဲၣ်ဒိးကၠီၣ်ဖျါထီၣ်ဝဲဒၣ်န့ၣ် ထံၣ်ဝဲဒၣ်တၢ်ကီတၢ်ခဲန့ၣ်ထံၣ်ဧါနီၤ ထံၣ်ဝဲပၢၤကီၢ်တၢ်ကီတၢ်ခဲနီၤ လၢကဘၣ်ထုးအါထီၣ်န့ၢ် တ့အါထီၣ်န့ၢ်က့ၤအဒၢးအလီၢ်လၢအကအိၣ်ဘှံးအိၣ်သါဝဲ ဒီးမ့ၢ်ဟဲအိၣ်ဒီးအဖိအလံၤအဖိဒီးကဘၣ်ထီၣ်ကၠိ တၢ်လီၢ်တၢ်ကျဲန့ၣ် တကူတလၢဘၣ်ဒီး တကဆူးတကဆူးန့ၣ် အံၣ်ဝဲဒၣ်ဒိၣ်မးလၢကအိၣ်ဒီဟံၣ်ဒီဃီ, အဃိသတးန့ၣ် တၢ်ဂ့ၢ်လၢကဘၣ်ကွံာ်လီၤစ့ဒီးစးထီၣ်မၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်နီၤ, ဘၣ်ဆၣ်သနာ်က့နီၤ အဝဲဒၣ်အဲၣ်ဒိးဆိဝဲဒၣ်ပာ်ဝဲဒၣ်နီၣ်ဂံၢ် 1 လၢအမ့ၢ် uniform တၢ်ကူတၢ်သိး, ဒီးအဘၣ်ဂီၢ်လံတၢ်လၢ uniform န့ၣ် ခံမံၤတမံၤန့ၣ်, ဒီးတၢ်တံၤခိၣ်တခါန့ၣ်, တဲဝဲဒၣ် အဝဲဒၣ်အမ့ၢ်တၢ်လၢအဂ့ၤနီၤ, မ့မ့ၢ်လၢပၢၤကီၢ်လီၤမၢ်အမူဒါတၢ်ဖံးတၢ်မၤလၢကျဲမုၢ်ခိၣ်ဧါ, ဒီးလၢတၢ်လီၢ်တတီၤဂ့ၤတတီၤဂ့ၤန့ၣ် ကဘၣ်သိး uniform ခဲလၢာ်ခဲဆ့န့ၣ်လီၤ. လီၤဆီဒၣ်တၢ်လၢပှၤလၢအဝဲဒၣ်မ့ၢ်ထီၣ်လၢယံၤလၢတပာ်ဖျါပသးဘၣ်သ့ၣ်တဖၣ်, တပာ်ဖျါဘၣ်ဆၣ်သနာ်က့န့ၣ်နီၤ, မ့ၢ်ဘၣ်တၢ်မၢဆူၣ်အီၤဘၣ်ဃးလၢတၢ်တရံးခိၣ်တခါအံၤန့ၣ် အကဲထီၣ်တၢ်ကဲဘျုးတအိၣ်ဘၣ် အဲၣ်ဒိးတဲဝဲဒ်န့ၣ်နီၤ. အဝဲဒၣ်အံၤမ့ၢ်ဝဲဒၣ် คุณรังสิมันต์ โรม နီၤ, လၢ People's Party အတၢ်ပာ်ဖျါထီၣ်န့ၣ်လီၤ. တၢ်တတီၤညါပကထံၣ်ဘၣ်တၢ်ဘၣ်ဂံာ်ဂူာ်ဘၣ်ဃးလၢ เพื่อไทย အ party ဒီး ประชาชนနီၤ, พรรคประชาชน အ party န့ၣ် အါတစဲးဖိ, အဃိန့ၣ် ပှၤအါဂၤပဲာ်ထံနီၤဖးအါမံၤလီၤ. ပကွၢ်က့ၤတၢ်ခါအံၤန့ၣ် ကီၢ်ကၠီၣ်တဲၣ်ပူၤ အအိၣ်ဝဲဒၣ်ခံ party န့ၣ်လီၤ လၢအဝဲသ့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်ဒီး နတဲယၤဖီၣ်ဆၢ, နတဲယၤယဖီၣ်ဆၢ, ယတဲနၤနဖီၣ်ဆၢ လဲၤသးဒ်န့ၣ်နီၤ. တဂၤတဲလၢတူၢ်တန့ၢ်ဘၣ် ဟဲပျၢ်လီၤကဒါက့ၤဒၣ်လၢ အဝဲန့ၣ်မ့ၢ်တၢ်ဒုးတမံၤဒီးတၢ်တပြၢလိာ်သးတမံၤလၢထံရူၢ်ကီၢ်သဲးနီၤ, တအိၣ်သဒၢလၢၤလၢထံဖိကီၢ်ဖိမဲာ်ညါလၢၤဘၣ်နီၤ. တၢ်ဟူးတၢ်ဂဲၤသ့ၣ်တဖၣ် ပှၤထံဖိကီၢ်ဖိထံၣ်ဝဲဒၣ်ဖျ့ဖျ့ဖျိဖျိ, မတၤတဂၤကတိၤတၢ်ဘၣ် မတၤတဂၤတဘၣ်ဘၣ်လဲၣ်န့ၣ်နီၤ, တၢ်ဆၢတဲာ်န့ၣ်အိၣ်က့ၤဒၣ်ဝဲဒၣ်လၢ social လၢကီၢ်ကၠီၣ်တဲၣ်အပူၤန့ၣ်လီၤ. Social စံးတၢ်န့ၣ် สังคม နီၤ, สังคม ပတဲမးလၢ ထံဖိကီၢ်ဖိအတၢ်ဆၢတဲာ်နီၤ, တၢ်ကွၢ်ပဲာ်ထံနီၤဖးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲးနီၤ, တၢ်ဘျုးဒိၣ်မး, ယွၤဆိၣ်ဂ့ၤသု, ဘၣ်ဆိၣ်ဂ့ၤဆိၣ်ဝါ အီၣ်ကုးအီပှဲၤလဲၤထီၣ်လဲၤထီဆူတၢ်မၤနၢၤအဖီတၢၢ်, ဆၢဂ့ၤသုလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.